အဃိဒီးတနွံညါပကက့ၤမၤလိက့ၤလၢမူခိၣ်ဘီမုၢ်အဂ့ၢ်, ဒီး ပတဲဘၣ်ဃးလၢဖုမုၢ်က တၢ်ဂ့ၢ်လၢပတဲညီနုၢ် paradiso, paradiso နီၤ, ဒီးပကက့ၤကွၢ်ဖဲန့ၣ်စ့ၢ်ကီး ကမ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါတခါ Okay, ယက share screen စ့ၢ်နီၤ. မ့ၢ်ကွၢ်ဖျါလံဧါအံၤ. The heaven, the heaven. ပကမၤလိသကိးဒၣ် တၢ်မၤလိတခါအံၤနီၤ. တၢ်ကတိၤလၢညါန့ၣ်န့ၣ် တၢ်လၢ မူခိၣ်ဘီမုၢ်န့ၣ် မ့ၢ်ဝဲဒၣ်ပဟံၣ်နီၢ်နီၢ်လီၤ. အဃိဒီးတၢ်တဲဖိတံၢ်တဲဝဲဒၣ် the world is not my home. ဟီၣ်ခိၣ်တဘ့ၣ်လၢပအိၣ်အံၤ တမ့ၢ်ပဟံၣ်ဘၣ်, ဒီးတမ့ၢ်ပတၢ်အိၣ်တၢ်ဆိးလီၢ်ဘၣ်. ပဝဲခရံာ်ဖိ, ပဝဲလၢပတူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်န့ၣ် ပဟံၣ်အနီၢ်ကီၢ် မ့ၢ်ဝဲဒၣ်ဟံၣ်လၢပကိးလၢမူခိၣ်ဘီမုၢ်န့ၣ်လီၤ. ကဲဒ်န့ၣ်အသိးန့ၣ်န့ၣ် တၢ်လၢဟံၣ်န့ၣ် မ့ၢ်ဟံၣ်လၢမူခိၣ်ဘီမုၢ်န့ၣ် မ့ၢ်ဟံၣ်လၢပကဘၣ်အိၣ်အီၤလီၤစိၤလီၤထီစ့ၢ်ကီး. မ့ၢ်ပအိၣ်ဝဲဒၣ်မ့ၢ်ဒၣ် temporary တစိၢ်တလီၢ်ဖိ, ဒီးပသူညီတၢ်ကတိၤလၢပမ့ၢ်ပှၤသမှံ, ဒီးပအိၣ်ဒၣ်တစိၢ်တလီၢ်ဖိလီၤနၤ. နာ်က့ဒီး one day ဖဲပက့ၤထီၣ်ဘၣ်လၢပမူခိၣ်ဘီမုၢ်ဝဲန့ၣ်န့ၣ် ပကအိၣ်ဘၣ်အီၤတနဲၣ်နဲၣ်လီၤ, လီၤစိၤလီၤထီလီၤ. ဒီးမူခိၣ်ဘီမုၢ်လၢပစံးဝဲန့ၣ်န့ၣ် မ့ၢ်ဝဲဒၣ်ပပၢ်အတၢ်လီၢ်တၢ်ကျဲစ့ၢ်ကီးလီၤ. Father မ့ၢ်ဝဲဒၣ်ပပၢ်ကစၢ်ယွၤအတၢ်လီၢ်တၢ်ကျဲ, အတၢ်အိၣ်တၢ်ဆိးလီၢ်, ဒီးပပၢ်ကစၢ်ယွၤအပၢ်န့ၣ်လီၤ. အဃိဒီးပမ့ၢ်က့ၤအိၣ်ဘၣ်ဖဲန့ၣ်န့ၣ် တၢ်လီၢ်ဝဲန့ၣ်ကကဲထီၣ်စ့ၢ်ကီးပတၢ်အပၢ် ဒ်ကစၢ်ယွၤအဖိတဂၤအသိးန့ၣ်လီၤ. ပကန့ၢ်သါဘၣ်ဃုာ်ဒီးပပၢ်ကစၢ်ယွၤဖဲန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ဘၣ်တၢ်ကိးအီၤလၢမူခိၣ်ဘီမုၢ်, ဘၣ်တၢ်ကိးအီၤလၢမူခိၣ်ဘီမုၢ်လၢသၢပတီၢ်တပတီၢ်စ့ၢ်ကီးလီၤ. ဒီးမူခိၣ်ဘီမုၢ်န့ၣ် ဘၣ်တၢ်ကိးအီၤလၢအိၣ်ဝဲဒၣ်သၢပတီၢ်, အဃိဒီး ပကက့ၤအိၣ်ဘၣ်လၢအပတီၢ်ထီကတၢၢ်ဝဲန့ၣ်လီၤ. မ့မ့ၢ်လၢတၢ်ဘူၣ်တၢ်ဘါဂၤအတၢ်စူၢ်တၢ်နာ်န့ၣ်န့ၣ် မူခိၣ်ဘီမုၢ်န့ၣ် အိၣ်ဝဲဒၣ်နွံပတီၢ်တနီၤနီၤ, အိၣ်ဝဲဒၣ်တဘျုးပတီၢ်တဘျုးကထၢမး. နာ်က့ဒီးမ့မ့ၢ်လၢပဝဲပှၤခရံာ်ဖိန့ၣ်န့ၣ် ပတဲဝဲဒၣ်သၢကထၢ, ဒ်န့ၣ် စီၤပီလူးတဲစ့ၢ်ကီးဒၣ်နီၤ, လံာ်စီဆှံပူၤ ဖဲ 2 ကရံၣ်သူး 12 အဆၢဖိ 2 န့ၣ် 2 ကရံၣ်သူး 12 အဆၢဖိ 2 န့ၣ် တဲဝဲဒ်အံၤ, အိၣ်တ့ၢ် 14 နံၣ်န့ၣ် ယသ့ၣ်ညါပှၤကညီအိၣ်လၢခရံာ်အပူၤတဂၤ, မ့ၢ်အိၣ်နီၢ်ခိတဂၤ, အိၣ်နီၢ်ခိယတသ့ၣ်ညါဘၣ်, မ့ၢ်တအိၣ်နီၢ်ခိယတသ့ၣ်ညါဘၣ်, ယွၤသ့ၣ်ညါဝဲ, ပှၤဒ်န့ၣ်တဂၤန့ၣ် ဘၣ်တၢ်ထုးထီၣ်အီၤဆူမူခိၣ်သၢတီၤတတီၤန့ၣ်လီၤ. သၢတီၤတတီၤလီၤ. အဃိဒီးမ့မ့ၢ်ဒ်န့ၣ်အဃိသတးဒီး လံာ်စီဆှံအုၣ်သးလၢ မူခိၣ်ဘီမုၢ်န့ၣ်အိၣ်ဝဲဒၣ်, မူခိၣ်န့ၣ်အိၣ်ဝဲဒၣ်သၢပတီၢ်မး. လၢသၢပတီၢ်အကျါမးန့ၣ်န့ၣ် ပကိးလၢမူခိၣ်ဘီမုၢ်အံၤန့ၣ်န့ၣ် အိၣ်ဝဲဒၣ်လၢအပတီၢ်အထီကတၢၢ်လၢမ့ၢ်ဝဲဒၣ် နီၣ်ဂံၢ်သၢလၢသၢပတီၢ်တပတီၢ်န့ၣ်လီၤ. ကဲ တမ့ၢ်လၢပမ့ၢ်တဲလၢမူခိၣ်ဘီမုၢ်လံန့ၣ်န့ၣ် ညီနုၢ်န့ၣ် တၢ်ဟဲနုာ်လီၤလၢပခိၣ်နူာ်ပူၤ မ့ၢ်ဒ်သိးဒီး paradiso ဧါ, ခီပညီ heaven ဒီးလၢ paradiso, paradise န့ၣ် မ့ၢ်ဝဲဒၣ်တခါဃီ ဒီးပအိၣ်ဒီးတၢ်အဆၢဒုးကအိၣ်ဂၤမံၤဂၤမံၤ, နာ်က့ဒီးလၢယတၢ်ပာ်ဖှိၣ်တခါအဖီခိၣ်န့ၣ် ပကထံၣ်ဘၣ်ဝဲဒၣ်လၢ paradiso စံးအါန့ၣ်ဒ်လဲၣ်, ပကက့ၤကွၢ်ဖဲစဲး တၢ်လၢလံာ်စီဆှံအလီၢ်လံၤပူၤန့ၣ် တၢ်လၢ paradiso န့ၣ် ကိးဝဲဒၣ်လၢတၢ်သးလီၢ်လီၤ. ပကထံၣ်အီၤဖဲ 1 မိၤၡ့ အဆၢဒိၣ် 2 နီၤ, 1 မိၤၡ့ အဆၢဒိၣ် 2 အဆၢဖိ 8, ဒီးကစၢ်ယွၤသူၣ်လီၤဖျးလီၤတၢ်သးအလီၢ် ဆူမုၢ်ထီၣ်တခီ လၢဟ့းဒ့ၣ်အပူၤ, ဒီးပှၤကညီလၢအတ့လီၤဝဲပာ်ဝဲဖဲန့ၣ်လီၤ. ပမ့ၢ်ကွၢ်လၢဧ့ၤဘြံၤအကျိာ်န့ၣ်န့ၣ် တၢ်ကတိၤလၢမ့ၢ်လၢတၢ်သးအလီၢ်န့ၣ်န့ၣ် အန့ၣ်ကိးဝဲဒၣ်လၢ paradise နီၤ. အဃိဒီး Hebrew interpretation န့ၣ် အဘူးကတၢၢ်တၢ်ကတိၤန့ၣ်မ့ၢ်ဝဲဒၣ်ပကိးလၢ paradise, ခီပညီမ့ၢ်ဝဲဒၣ်ကစၢ်ယွၤအတၢ်အိၣ်တၢ်ဆိး, ကစၢ်ယွၤအတၢ်သူၣ်တၢ်ဖျး, ကစၢ်ယွၤအတၢ်လီၢ်မး, ကစၢ်ယွၤအတၢ်လီၢ်တၢ်ကျဲလၢသူၣ်အီၣ်ဖျးအီၣ်လီၢ်လီၤ. ဒ်သိးန့ၣ် paradiso ဝဲန့ၣ်န့ၣ် ဝံယၡါယၤအဆၢဒိၣ် 51 အဆၢဖိ 3 စ့ၢ်ကီး တဲဝဲဒၣ်လၢ ယွၤအတၤသၣ်အလီၢ်, ပကထံၣ်ဘၣ်လၢဝံယၡါယၤ 51, ပကထံၣ်ဖဲန့ၣ် ပကဖးဘၣ်ဖဲန့ၣ် ဝံယၡါယၤ 51 အဆၢဖိ 13 န့ၣ် တဲဝဲဒ်အံၤ, ဒီးနသးပ့ၤနီၣ်ယွၤလၢအတ့လီၤနၤ, လၢအသလၣ်ထီၣ်မူခိၣ်, ဒီးပာ်လီၤဟီၣ်ခိၣ်အခီၣ်ထံးတဖၣ်, ဒီးနဘၣ်ယိၣ်တၢ်တထံၣ်ဃီ, ကိးမုၢ်နံၤဒဲး, ပှၤလၢမၤအၢတၢ်အသးထီၣ်အဃိ, ဒ်အကတဲာ်ကတီၤတၢ်လၢအကမၤဟးဂီၤတၢ်အသိးန့ၣ်စ့ၢ်ကီးဧါ. ဒီးပှၤမၤအၢတၢ်အသးထီၣ်န့ၣ်မ့ၢ်အိၣ်ဖဲလဲၣ်. ဖဲန့ၣ်တၢ်ကတိၤလၢ ယွၤတ့လီၤနၤလၢတၢ်သလၣ်ထီၣ်မူခိၣ်, ဒီးတၢ်ကတိၤသလၣ်ထီၣ်မူခိၣ် တၢ်ကတိၤမူခိၣ်စ့ၢ်ကီးန့ၣ်န့ၣ် မ့ၢ်ဝဲဒၣ်တၢ်ကတိၤလၢပကိးလၢ paradise အခီပညီဖဲန့ၣ်. အဃိဒီးဘၣ်တၢ်ယၢၤထီၣ်လၢ 1 မိၤၡ့တဘျီ, ဒီးဘၣ်တၢ်ယၢၤထီၣ်စ့ၢ်ကီးလၢ ဝံယၡါယၤ 51 တဘျီစ့ၢ်ကီးလီၤ. အန့ၣ်မ့ၢ်ဝဲဒၣ်ယွၤအတၤသၣ်အလီၢ်, တၢ်လီၢ်လၢယွၤသူၣ်အီၣ်ဖျးအီၣ် ပမ့ၢ်တဲလၢ အဝဲ ကစၢ်ယွၤအကျိာ်ဖိန့ၣ် ပမ့ၢ်တဲလၢပကျိာ်န့ၣ် ကစၢ်ယွၤအကျိာ် ကစၢ်ယွၤအတၢ်သူၣ်အီၣ်ဖျးအီၣ်, ယဆိကမိၣ်လၢပထံၣ်မှံကွၢ်လၢပမ့ၢ်လဲၤလၢ garden န့ၣ် တၢ်ဃံတၢ်လၤ လီၤအဲၣ်လီၤကွံအသိးန့ၣ်န့ၣ် တၢ်လၢ paradiso န့ၣ်မ့ၢ်ဝဲဒၣ်ကစၢ်ယွၤအတၢ်လီၢ်ဖိဒ်န့ၣ်လီၤ. ဒီးယဃံးစက့လး အဆၢဒိၣ် 28 အဆၢဖိ 13 စ့ၢ်ကီး ပကွၢ်ဖဲန့ၣ် ယဃံးစက့လး 28 အဆၢဖိ 13 28 နီၤ, ဖဲန့ၣ်ဖဲစ့ၢ်ကီး တဲဝဲဒၣ်ဒ်လဲၣ်န့ၣ်န့ၣ် ပကကွၢ်ဖဲ 13 န့ၣ်န့ၣ် နအိၣ်တ့ၢ်လၢဟ့းဒ့ၣ် ကစၢ်အတၤသၣ်အလီၢ်လီၤ. ဖဲန့ၣ်န့ၣ် တုၤဝဲဒၣ်ကတိၤလၢ ဟ့းဒ့ၣ် ဒီးကစၢ်အတၤသၣ်အလီၢ်, တၢ်ကတိၤလၢတၤသၣ်န့ၣ်မ့ၢ်စ့ၢ်ကီးတၢ်ကတိၤလၢ similar မ့ၢ်တခါန့ၣ်မ့ၢ်စ့ၢ်ကီးတၢ်ကတိၤလၢဧ့ၤဘြံၤကျိာ်အီၤဒ်န့ၣ် ပထုးလီၤအခီပညီလၢ paradiso န့ၣ်လီၤ. အဃိဒီး တၢ်လၢ paradiso မ့ၢ်တၤသၣ်အလီၢ်, ယွၤအတၤသၣ်အလီၢ်, တၢ်လီၢ်လၢယွၤအိၣ်ဒီးယွၤအတၤသၣ်အလီၢ်လီၤ. ဒီးပမ့ၢ်က့ၤပာ်ဖှိၣ်လၢနဃ့မယၤ 2 အဆၢဖိ 8 မ့ၢ်ဂ့ၤ, စံၣ်တဲၤတဲလီၤတၢ် 2 အဆၢဖိ 5 မ့ၢ်ဂ့ၤ, ဒီးတၢ်သးအံၤတဖၣ် တၢ်သးအံၤ 4 အဆၢဖိ 13 မ့ၢ်ဂ့ၤ, တၢ်လၢ paradiso န့ၣ်န့ၣ် မ့ၢ်တၢ်လီၢ်လၢ တၢ်အဒူၣ်တအိၣ်ဘၣ်, ဒီးမ့တမ့ၢ်မ့ၢ်တၤသၣ်အလီၢ်န့ၣ်လီၤ. မ့ၢ်တၢ်လီၢ်လၢအ limit တအိၣ်ဘၣ်, မ့ၢ်တၢ်လီၢ်လၢမုာ်ဒီးလီၤအဲၣ်လီၤကွံဒီးအိၣ်ဒၣ်ဒီးတၢ်သူၣ်တၢ်မုာ်တၢ်ဘိသ့ၣ်တဖၣ်အလီၢ်န့ၣ်လီၤ. အဃိဒီးအဝဲန့ၣ်ပကိးလၢ paradiso လၢလံာ်စီဆှံအလီၢ်လံၤပူၤလီၤ. ကဲ ပမ့ၢ်က့ၤကွၢ်လၢလံာ်စီဆှံအသီန့ၣ်န့ၣ်, တၢ်လၢ paradiso န့ၣ်န့ၣ် မ့ၢ်တၢ်လီၢ်လၢအမုာ်, မ့တမ့ၢ်တၢ်ကွၢ်ကီအလီၢ်, မ့တမ့ၢ်န့ၣ်စီၤပၤအဖီကရၢၢ်, အန့ၣ်ပကိးလၢ paradiso လီၤ. မ့ၢ်တၢ်လီၢ်လၢအမုာ်အဃံလၤ ထံၣ်မုၢ်ကသးပလဲၤလၢ ဖီကရၢၢ်, ဖီလွဲၢ်အိၣ်ဒီးပှၤမၤတၢ်ဃံတၢ်လၤမုာ်ဒိၣ်မး, ဒ်န့ၣ်အသိးန့ၣ်န့ၣ် paradiso န့ၣ်မ့ၢ်တၢ်တမံၤဃီ မ့ၢ်တၢ်လီၢ်ဒ်န့ၣ် ဒ်သိးန့ၣ် လူၤကၣ်အဆၢဒိၣ် 23 အဆၢဖိ 43 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢတၢ်လီၢ်လၢအဝဲအိၣ်ဝဲလီၤ. မဆါအံၤနကအိၣ်ဒီးယၤလၢ paradiso လီၤ. အဃိဒီးကစၢ်ယ့ၣ်ၡူးခရံာ်န့ၣ်အိၣ်လၢ paradiso, မ့ၢ်တၢ်လီၢ်လၢအမုာ် တၢ်လီၢ်လၢအဃံလၤ, ဒီးယွၤအဖီကရၢၢ်, ဒီးယွၤအတၤသၣ်အလီၢ်လီၤ. ပကထံၣ်ဘၣ်လၢတၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်အလီၢ်န့ၣ် မ့မ့ၢ် paradiso အဃိသတးဒီး ဝဲပနာ်ကစၢ်ယ့ၣ်ၡူးခရံာ်ဒီး တၢ်လၢကစၢ်ယ့ၣ်ၡူးခရံာ်အိၣ်လီၢ်န့ၣ် ပကက့ၤအိၣ်ဘၣ်ဖဲန့ၣ်လီၤ. အဃိဒီးဖဲန့ၣ်န့ၣ် နာ်သပှၢ်တၢၢ်လၢပကတၢ်ဆိကမိၣ်ကတုၤဝဲဒၣ်တမံၤလၢ paradiso န့ၣ်မ့ၢ်တၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်လီၢ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်အိၣ်တၢ်လီၢ်န့ၣ်န့ၣ် မ့ၢ်တၢ်လီၢ်လၢအမုာ် တၢ်လီၢ်လၢအဃံလၤ, ဒီးမ့ၢ်ဝဲဒၣ်ယွၤအမူခိၣ်ဘီမုၢ်ဖဲန့ၣ်လီၤ. ဒ်သိးန့ၣ်န့ၣ် 2 ကရံၣ်သူး, အထံၣ်လၢ 2 ကရံၣ်သူးအဆၢဒိၣ် 12 အဆၢဖိ 4 န့ၣ်, အနီၢ်ပမ့ၢ်ဖးအဆၢဖိ 2 တုၤလၢ 4 ပကထံၣ်ဘၣ်ဖဲန့ၣ်လၢ ဘၣ်ဃးလၢ စီၤပီလူးတဲဝဲဒၣ်မူခိၣ်ဘီမုၢ်သၢတီၤ, အန့ၣ်မ့ၢ်ဝဲဒၣ် တၢ်ကတိၤန့ၣ်ဘၣ်ဃးလၢ paradiso လီၤ. ကဲ မူခိၣ်ဘီမုၢ်သၢတီၤ တၢတီၤန့ၣ်မ့ၢ်ဝဲထိၣ်ဖိလံၣ်ဖိယူၤဝဲဒၣ်အလီၢ်, လၢပကွၢ်လၢပမဲာ်ဖျါလၢတၢ်ဖးဖီဖဲအံၤ, ဒီးမ့မ့ၢ်လၢ မူခိၣ်ဘီမုၢ်ခံတီၤတတီၤန့ၣ်န့ၣ် ပကိးဒီးမုၢ်ဒီးလါဒီးဆၣ် လၢအိၣ်ဝဲဒၣ်လၢအဖီခိၣ်တတီၤ, ဆၣ်သ့ၣ်တဖၣ်အိၣ်အလီၢ်, မုၢ်ဒီးလါသ့ၣ်တဖၣ်အိၣ်တၢ်လီၢ်, ပကိးလၢ စကြဝဠာ န့ၣ် န့ၣ် universe န့ၣ်န့ၣ် မ့ၢ်ဝဲဒၣ် sky တခါ universe တခါ, မ့မ့ၢ်လၢ universe န့ၣ် ထိၣ်ဖိလံၣ်ဖိဒီးယူၤတတုၤဘၣ်, နာ်က့ဒီးမ့ၢ်ဝဲဒၣ်ယွၤတၢ်ဘၣ်တ့လၢ န့ၣ်အိၣ်ဝဲဒၣ်ဒီးမုၢ်ဒီးလါဆၣ်သ့ၣ်တဖၣ် ဂြိၢ်သ့ၣ်တဖၣ်ဖဲန့ၣ် universe. ကဲ မ့မ့ၢ်လၢသၢပတီၢ်တပတီၢ် ပကိးလၢ paradiso ဒီး မ့ၢ်တၢ်လီၢ်လၢကစၢ်ယွၤအိၣ်လီၢ် န့ၣ်စီၤပ့းတရူး proof ဝဲဒၣ် ဒီးစီၤပ့းတရူးတဲဝဲဒၣ်ဒ်န့ၣ်လီၤ. အဃိဒီး ထိၣ်ဖိလံၣ်ဖိအိၣ်တၢ်လီၢ်တတီၤ, လၢအဖီခိၣ်န့ၣ် ပကိးလၢ universe လၢမုၢ်ဒီးလါဒီးဆၣ်အိၣ်တတီၤ, ဒီးလၢဆၣ်ဒီးလါအဖီခိၣ်န့ၣ် မ့ၢ်ဝဲဒၣ် ကစၢ်ယွၤ ကစၢ်ယ့ၣ်ၡူးခရံာ်အိၣ်တၢ်လီၢ်ဖဲန့ၣ်, အန့ၣ်မ့ၢ်ဝဲဒၣ်မူခိၣ်ဘီမုၢ်သၢတီၤန့ၣ်လီၤ. ကဲ မ့မ့ၢ်ကွၢ်ဒ်န့ၣ်အသိးန့ၣ်န့ၣ် လၢလီၣ်ဖျါအဆၢဒိၣ် 2 အဆၢဖိ 7 န့ၣ် တဲဝဲဒၣ်လၢ ပှၤလၢအမၤနၢၤတၢ် ကိးဘၣ်သ့ၣ်သးလၢအအိၣ်ဝဲလၢ ယွၤအ paradiso အပူၤ, န့ၣ်စီၤယိၤဟၣ်တဲဝဲ, အဃိဒီးပှၤလၢအမၤနၢၤတၢ်စံးန့ၣ် ပှၤလၢအိၣ်ဒီးတၢ်နာ် ပှၤလၢအတီဝဲဒၣ် ဒီးပှၤလၢအမၤနၢၤတၢ်သ့ၣ်တဖၣ်န့ၣ်န့ၣ် မ့ၢ်သ့ၣ်န့ၣ် ကိးဘၣ်သ့ၣ်သး တၢ်သးအမူ, ခီပညီသ့ၣ်သးမူအသး, ဒီးကအိၣ်ဘၣ်ဝဲဒၣ်လၢ paradiso ဖဲန့ၣ်လီၤ. ဒီးပမ့ၢ်က့ၤကွၢ်က့ၤဖဲန့ၣ်စ့ၢ်ကီး လီၣ်ဖျါအဆၢဒိၣ် 2 အဆၢဖိ 10 ဒီး 11 န့ၣ် ပှၤလၢအမၤနၢၤတၢ်စံးန့ၣ် မ့ၢ်ပှၤလၢအတီတုၤလၢအသံသ့ၣ်တဖၣ်, တၢ်နးတၢ်ဖှီၣ်ကဘၣ်ဝဲစ့ၢ်ကီးအတီတုၤလၢအသံ, ဒီးပှၤလၢအမၤနၢၤတၢ်သ့ၣ်တဖၣ်န့ၣ်န့ၣ် တလ့ၢ်ကွၢ်ဝဲဒၣ်တၢ်သံခံစုတစုဘၣ်. ခီပညီန့ၣ် အမ့ၢ်တၢ်သံ sorry တၢ်စံၣ်ညီၣ်မၤနၢၤမၤဃၣ်အီၤတန့ၢ်ဘၣ်. ပှၤသ့ၣ်တဖၣ်န့ၣ် ကအိၣ်ဘၣ်လၢ paradiso ဒီးကအီၣ်ဘၣ်ဝဲဒၣ်သ့ၣ်တၢ်မူအသးဖဲန့ၣ်လီၤ. ဒီးပမ့ၢ်က့ၤပာ်ဖဲန့ၣ်န့ၣ် လံာ်စီဆှံသီတကတြူၢ်န့ၣ်န့ၣ် ပာ်အုၣ်သးလၢမ့ၢ်တၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်လီၤ. ဒီးစီၤပီလူးတဲထွဲဝဲဒၣ်လၢတၢ်လီၢ်န့ၣ်မ့ၢ်တၢ်လီၢ်လၢအပတီၢ်ထီကတၢၢ် သၢပတီၢ်တပတီၢ်, ဒီးစီၤယိၤဟၣ်န့ၣ်န့ၣ် ဒ်ယွၤဒုးထံၣ်အီၤအသိးန့ၣ်န့ၣ် ဖဲန့ၣ်န့ၣ် သ့ၣ်တၢ်မူအိၣ်, ဒီးပှၤလၢအမၤနၢၤတၢ်သ့ၣ်တဖၣ်ကအိၣ်ဖဲန့ၣ်, ဒီးကအီၣ်ဘၣ်သ့ၣ်တၢ်မူအသး, ဒီးကအိၣ်ဘၣ်ဝဲဒၣ်လၢကစၢ်ယွၤဖဲန့ၣ်လီၤ. အဃိဒီး ဖဲအံၤန့ၣ်န့ၣ် မ့ၢ်ပထံၣ်ဒ်လဲၣ်, ဆိကမိၣ်ဒ်လဲၣ်, ပကကွၢ်သကိးလီၤ. ဘၣ်သ့ၣ်တနီၤမုၢ်နာ်ဝဲဒၣ်လၢ paradiso န့ၣ် ဒီး Roman Catholic န့ၣ် နာ်ဝဲဒၣ်လၢ paradiso န့ၣ် မ့ၢ်ဝဲဒၣ်တၢ်လီၢ်လၢ အဝဲပှၤခရံာ်ဖိသ့ၣ်တဖၣ် မ့ၢ်သံလဲၤအိၣ်ဘှံးအိၣ်သါဖဲန့ၣ် လဲၤခီဃာ်ဝဲဒၣ် မုၢ်စံၣ်ညီၣ်နံၤဖဲန့ၣ်, ပလၢဒ်သိး ရထားဘူတာ ကားဘူတာ car station ဒီးအဆၢကတီၢ်မ့ၢ်ဘၣ်ဒီး နၤဒိးလီၤနလဲၤ ယၤဒိးလီၤယလဲၤန့ၣ်လီၤ. လၢဒ်သိးပှၤသံသ့ၣ်တဖၣ်က့ၤအိၣ်ဘှံးဖဲန့ၣ်လီၤ. ဒီးဖဲန့ၣ်န့ၣ် judgment, white throne judgment မ့ၢ်ဟဲလီၤဖဲန့ၣ်န့ၣ် တၢ်စံၣ်ညီၣ်ကွီၢ်ဖဲန့ၣ်ဒီး န့ၣ်ကျဲကိၣ်ခံဘိန့ၣ်လီၤ. Roman Catholic သ့ၣ်တဖၣ်နာ်ဝဲဒ်န့ၣ်, နာ်က့ဒီးပမ့ၢ်ကွၢ်လံာ်စီဆှံဖဲအံၤန့ၣ် တဟါညါဒုးထံၣ်ဘၣ်လၢ တၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်, ဒီးမ့ၢ်ဝဲဒၣ်ယွၤအလီၢ်ပစိာ်လၢအိၣ်ဝဲဒၣ်လၢသၢကထၢတကထၢ, တဘျီဃီန့ၣ် သ့ၣ်တၢ်မူသးအိၣ်ဖဲန့ၣ်လီၤ. ဒီးပကက့ၤဆၢတဲာ်က့ၤတခါခါသ့စ့ၢ်ကီးလီၤ. ဒ်သိးန့ၣ်န့ၣ် တုၤမ့ၢ်လၢပတဲ heaven လံန့ၣ်န့ၣ် မူခိၣ်ဘီမုၢ်ခီပညီန့ၣ် မ့ၢ်ဝဲဒၣ်ပပၢ်ဟံၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 2 န့ၣ်န့ၣ် ပကထံၣ်ဘၣ်လၢ စီၤယိၤဟၣ်အနီၢ်ကစၢ်ဒၣ်ဝဲအုၣ်သးဒီးတဲဝဲဒၣ်လၢတၢ်လီၢ်န့ၣ်မ့ၢ်ဝဲဒၣ် ပပၢ်ဟံၣ်နီၤ, ဝဲက့ၤကွဲးတၢ်လၢကစၢ်ယ့ၣ်ၡူးခရံာ်တဲဝဲဒၣ်အသိးလီၤ. ဒီး author န့ၣ်န့ၣ် author လၢအကွဲးဝဲဒၣ်လံာ်ယိၤဟၣ်န့ၣ် ပာ်သူၣ်ပာ်သးဒီးဘၣ်ဃးလၢ တၢ်ဂ့ၢ်ဖိအံၤန့ၣ် တၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်လီၤ. ယိၤဟၣ် 14 အဆၢဖိ 2 န့ၣ် ယကဖးလၢနၤဖဲအံၤစ့ၢ်ကီး တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးမူခိၣ်ဘီမုၢ်န့ၣ် မ့ၢ်ဝဲဒၣ်တၢ်လီၢ်လၢပပၢ်အဟံၣ်, ဒီးတၢ်လီၢ်လၢကစၢ်ယ့ၣ်ၡူးခရံာ်ကက့ၤတ့ကတဲာ်ကတီၤန့ၢ်ပှၤ, ဒီးပကက့ၤအိၣ်ဘၣ်ဖဲန့ၣ်လီၤ. ဒ်သိးန့ၣ် ဧ့ၤဘြံၤအဆၢဒိၣ် 11 အဆၢဖိ 10 အံၤန့ၣ် တဲဝဲဒ်လဲၣ်, တၢ်လၢမူခိၣ်ဘီမုၢ်န့ၣ် ယွၤမ့ၢ်ပှၤလၢအတ့လီၤဝဲဒၣ်. ဧ့ၤဘြံၤ 11 န့ၣ် ပကကွၢ်ဖဲ ဧ့ၤဘြံၤ 11 အဆၢဖိ 10, အဂ့ၢ်ဒ်အံၤ, ကွၢ်လၢ်, ဝ့ၢ်တဖျၢၣ်လၢအအိၣ်ဒီးအခီၣ်ထံးတဖၣ် လၢပှၤသူၣ်အီၤ ဒီးတ့အီၤတဂၤန့ၣ် မ့ၢ်ယွၤလီၤ. အဃိဒီး မူခိၣ်ဘီမုၢ်န့ၣ် တမ့ၢ် imagination လၢပတ့အီၤလၢပတၢ်ဆိကမိၣ်ဘၣ်, ဒီးမူခိၣ်ဘီမုၢ်တမ့ၢ်လၢတၢ်ဘူၣ်တၢ်ဘါဒုးအိၣ်ထီၣ်န့ၢ်ပှၤဘၣ်, မူခိၣ်ဘီမုၢ်တမ့ၢ်လၢ religious philosopher သ့ၣ်တဖၣ်ဒုးအိၣ်ထီၣ်ဝဲဘၣ်, မ့မ့ၢ်တခီတၢ်လၢမူခိၣ်ဘီမုၢ်န့ၣ်န့ၣ် မ့ၢ်ဝဲဒၣ်ကစၢ်ယွၤတ့လၢကစၢ်, ဒီးကစၢ်ယွၤ design ဝဲဒၣ်လၢကစၢ်ယွၤ design ဝဲန့ၣ်လီၤ. လီၣ်ဖျါဆၢဒိၣ် 21 လီၣ်ဖျါဆၢဒိၣ် 22 န့ၣ်န့ၣ် မူခိၣ်ဘီမုၢ်မၤသးဒ်လဲၣ်န့ၣ် လံာ်လီၣ်ဖျါပာ်ဖျါအုၣ်သးဖဲန့ၣ်စ့ၢ်ကီးလီၤ. အဃိဒီးအဝဲန့ၣ်မ့ၢ်ဝဲဒၣ်ကစၢ်ယွၤအ design ဝဲဒၣ်လီၤ. ဖဲန့ၣ်တလိၣ်မ့ၣ်အူလၢၤဘၣ်. မ့မ့ၢ်တခီ ယွၤအလၤကပီၤန့ၣ် ကဆဲးကပြုၢ်ဝဲဒၣ်ခဲလၢာ်ခဲဆ့လီၤ. ဒ်န့ၣ် ဧ့ၤဘြံၤ 11 အဆၢဖိ 16 န့ၣ်န့ၣ် တဲစ့ၢ်ကီးဒ်လဲၣ်န့ၣ်န့ၣ်, မ့မ့ၢ်ခဲကနံၣ်အံၤ ဆၢန့ၢ်တၢ်လၢအဂ့ၤန့ၣ်တက့ၢ်. ဒ်ပစံးတၢ်အသိး တၢ်ဘၣ်ဃးဒီးမူခိၣ်လီၤ. မၤသးဒ်န့ၣ်ဒီး ပှၤကိးယွၤလၢအဝဲသ့ၣ်အကစၢ်န့ၣ် ယွၤအမဲာ်သၣ်ဘၣ်အဂ့ၢ်ဒ်အံၤ, ကတဲာ်ကတီၤတ့ၢ်ဝ့ၢ်တဖျၢၣ်လၢအဂီၢ်လီၤ. မူခိၣ်ဘီမုၢ်, ဧ့ၤဘြံၤ 11:16 န့ၣ် တဲဝဲဒၣ်လၢ မ့ၢ်ထံကီၢ်လၢအဂ့ၤကတၢၢ်, မ့ၢ်တၢ်လီၢ်လၢအဂ့ၤကတၢၢ်, တၢ်သံၣ်သူမီၤကျၢ်တအိၣ်ဘၣ်, ဒီးတၢ်အၢတၢ်သီတအိၣ်ဘၣ်, တၢ်ဒဲးတူၢ်ဒဲးဘးတအိၣ်ဘၣ်. မူခိၣ်ဘီမုၢ်န့ၣ်မ့ၢ်တၢ်အဂ့ၤကတၢၢ်အိၣ်ဝဲဒၣ်ဖဲန့ၣ်လီၤ. မ့ၢ်ဒ်မ့ၢ်လီၤ, ဖဲပကမၤန့ၢ်လၢၢ်ဖိတဖျၢၣ်န့ၣ် ပဘၣ်ကျဲးစၢးညါ, ဒီးမ့ၢ်အိၣ်ဘၣ်ပပာ်ဖျါတဘူးက့ဘၣ်. နာ်က့လၢလံာ်လီၣ်ဖျါပာ်ဖျါလၢမူခိၣ်ဘီမုၢ်န့ၣ်န့ၣ် လၢၢ်လၢပထံၣ်လၢလၢၢ်လုၢ်ဒိၣ်ပှ့ၤဒိၣ်ဖဲသ့ၣ်တဖၣ်န့ၣ်န့ၣ် လၢန့ၣ်အိၣ်ဝဲဒၣ်တၢ်ကဒါလီၤကျဲလီၤ. အဃိဒီးပကထံၣ်ဘၣ်လၢတၢ်အဂ့ၤကတၢၢ်န့ၣ် က့ၤစိာ်သးဖဲန့ၣ်ခဲလၢာ်ခဲဆ့လီၤ. ဒ်သိးန့ၣ် မးသဲ 6:20 စ့ၢ်ကီး တဲတၢ်ဂ့ၢ်တခါန့ၣ်, မူခိၣ်ဘီမုၢ်န့ၣ်န့ၣ် လံာ်မးသဲ 6:20 န့ၣ် တဲဝဲဒ်အံၤ, မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤတၢ်ဘၣ်, ဒီးဖဲတၢ်တဘျၢၣ်ဖျိဘၣ်, ဒီးတဃုာ်န့ၢ်ဘၣ်တၢ်န့ၣ်တက့ၢ်. မူခိၣ်ဘီမုၢ်န့ၣ် မ့ၢ်ဝဲဒၣ်တၢ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်အလီၢ်လီၤ. အိၣ်ဒီးပှၤကိးဒၣ်လၢ ဘၣ်, တၢ်လၢဘၣ်လၢဟီၣ်ခိၣ်န့ၣ် ပှၤဃုာ်အီၤသ့, ပှၤဘျးအီၤသ့, ပှၤဘျၢၣ်ဖျိအီၤသ့လီၤ. နာ်က့လီၤ မ့မ့ၢ်မူခိၣ်ဘီမုၢ်ဖဲန့ၣ်န့ၣ် တၢ်မနုၤမးတၢ်ဘျၢၣ်ဖျိအီၤတန့ၢ်ဘၣ်. အဃိဒီးဖဲန့ၣ် လံာ်မးသဲပူၤန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပှၤကွဲးတၢ်တဂၤန့ၣ် ဒုးထံၣ်ဝဲဒၣ်လၢပကဘၣ်ပာ်ဖှိၣ်တၢ်လၢမူခိၣ်ဘီမုၢ် တမ့ၢ်လၢဟီၣ်ခိၣ်အံၤဘၣ်. အဃိဒီးပကဘၣ်ပာ်ဖှိၣ်တၢ်မနုၤလဲၣ်. မ့မ့ၢ်လၢပယီၤဖိ, sorry, မ့မ့ၢ်လၢပှၤအံသၣ်ဖိကတဲဝဲဒၣ်လၢ ပာ်ဖှိၣ်ရၣ်ကူသိၣ်, ပာ်ဖှိၣ်ရၣ်ကူသိၣ်လီၤ. နာ်က့ဒီး မ့မ့ၢ်ပဝဲသ့ၣ်တဖၣ် ပကဘၣ်ပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ် ပသးလၢကစၢ်ယွၤအူနုာ်လီၤအတၢ်မူအသါန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်လီၤ. ပကိးလၢ ဇီဝအသက် န့ၣ်, အဃိဒီးတၢ်န့ၣ် မ့ၢ်တၢ်အရ့ဒိၣ်ကတၢၢ်လၢကဘၣ်ထူၣ်ဖျဲးဝဲဒၣ်လၢတၢ်စၢဃာ်လၢမ့ၢ်ဟီၣ်ခိၣ်, ဒီးပကဘၣ်အးဃာ်, ပကဘၣ်ပာ်ဃာ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ပတၢ်လုၢ်ဒိၣ်ပှ့ၤဒိၣ်န့ၣ် အိၣ်ဖဲန့ၣ်လီၤ. ပတၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢကစၢ်ယ့ၣ်ၡူးခရံာ် ဟဲဒုးသ့ၣ်နီၣ်ထီၣ်က့ၤပှၤန့ၣ် မ့ၢ်ပသးအတၢ်သါ, ပကိးလၢ spirit တခါန့ၣ် အရ့ဒိၣ်ကတၢၢ်လီၤ. အဃိဒီး ပကဘၣ်ပာ်ဖှိၣ်အီၤဖဲန့ၣ်လီၤ. ယမ့ၢ်တဲန့ၣ်တၢ်လၢပှၤဟီၣ်ခိၣ်ဖိန့ၣ် ပအိၣ်ဒီးတၢ်သၢမံၤနၤ, ပကိးဒၣ်လၢ body, spirit and soul. တၢ်လၢ ပနီၢ်ခိန့ၣ် တၢ်သၢမံၤမ့ၢ်အိၣ်မးလၢထီၣ်ပှဲၤထီၣ်, နာ်က့ဒီး တၢ်ခဲလၢာ်အလုၢ်ဒိၣ်ပှ့ၤဒိၣ်ကတၢၢ်လၢဟဲလၢပကိးလၢ soul လၢယွၤအူနုာ်တၢ်မူအသါတခါန့ၣ်န့ၣ်, အန့ၣ်မ့ၢ်တၢ်လၢကဘၣ်က့ၤဆူကစၢ်ယွၤန့ၣ်လီၤ. ဒ်လဲၣ်လဲၣ်န့ၣ်န့ၣ် လံာ်မးသဲ 6:20 ဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်ပာ်ဖှိၣ်ဝဲဒၣ် ပတၢ်လုၢ်ဒိၣ်ပှ့ၤဒိၣ်တမ့ၢ်လၢဟီၣ်ခိၣ်ဘၣ်. ပကဘၣ်ပာ်ဖှိၣ်ဝဲဒၣ်လၢမူခိၣ်လီၤ. ယိၤဒီးယသကိးတဂၤ အဝဲမၤဃာ်ဝဲဒၣ် ဘၣ်စံပံ, ဒီးဖဲပှၤဒိတၢ်ဂီၤဝံၤန့ၣ်န့ၣ် ပှၤတဲဝဲဒၣ်လၢဘၣ်စံပံန့ၣ်ကသံလီၤ. အဃိဒီးအဝဲအိၣ်ဒီးတၢ်ဘၣ်ကိၢ်ဘၣ်ဂီၤ လဲၤပာ်ဃာ်ဘၣ်ဖိလၢ, လဲၤပာ်ဃာ်စ့ဖိလၢဘၣ်ဖိ, ဒီးန့ၣ်န့ၣ် လဲၤထုးလီၤဝဲဒၣ်ချ့မး, မ့ၢ်ဒ်မ့ၢ်ပာ်လၢအအိၣ်တလိၣ်မး လဲၤပာ်လၢဘၣ်ဒီးတလိၣ်မး, ဒီးတဘျီန့ၣ် ပသးမ့ၢ်အိၣ်ဖဲန့ၣ်န့ၣ် ကဲထီၣ်က့ၤစ့ၢ်ကီး တၢ်လၢပပာ်အလီၢ်တအိၣ်ဘၣ်. နာ်က့ဒီးကထါညါကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ မူခိၣ်ဘီမုၢ်တၢ်လုၢ်ဒိၣ်ပှ့ၤဒိၣ်ဒီးတၢ်ဘံၣ်တၢ်ဘၢအိၣ်တၢ်လီၢ် လၢပကက့ၤအိၣ်ဘၣ်ဖဲန့ၣ်လီၤ. ဒ်သိးန့ၣ် မးသဲ 18 အဆၢဖိ 10 ဒီး 11 န့ၣ် တဲဝဲဒ်အံၤ, ဒ်သိးသုတမၤတရီတပါပှၤလၢအဆံးတဖၣ်အံၤအကျါနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢအဝဲသ့ၣ်အကလူးလၢမူခိၣ်တဖၣ်န့ၣ် ကွၢ်ဘၣ်ယပၢ်အိၣ်လၢမူခိၣ် အမဲာ်တထံၣ်ဃီလီၤ. ဒီးတၢ်လၢမူခိၣ်န့ၣ် မ့ၢ်စ့ၢ်ကီးဝဲဒၣ် မူခိၣ်ကလူးဖိသ့ၣ်တဖၣ်အဟံၣ်စ့ၢ်ကီးလီၤ. မ့ၢ်တၢ်လီၢ်လၢမူခိၣ်ကလူးဖိသ့ၣ်တဖၣ်အိၣ်ဝဲန့ၣ်လီၤ. အဃိဒီး မူခိၣ်ဘီမုၢ်န့ၣ်မ့ၢ်တၢ်လီၢ်လၢပပၢ်အဟံၣ်, ဒီးယွၤတ့လီၤလၢယွၤအစု, ဒီးမ့ၢ်တၢ်အဂ့ၤကတၢၢ်အိၣ်ဖဲန့ၣ်, ဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးတၢ်ဘံၣ်တၢ်ဘၢအလၢပှဲၤအိၣ်ဖဲန့ၣ်, ဒီးမူခိၣ်ဘီမုၢ်န့ၣ် မူခိၣ်ကလူးဖိသ့ၣ်တဖၣ်အိၣ်ဖဲန့ၣ် လၢဘၣ်မၤန့ၢ်ဝဲဒၣ်ပၢ်ကစၢ်ယွၤအတၢ်မၤန့ၣ်လီၤ. ကဲ, ကျဲလၢပကနုာ်လီၤလၢမူခိၣ်ဘီမုၢ်အံၤ ပကဘၣ်မၤဒ်လဲၣ်. တၢ်သံကွၢ်အိၣ်လံ ပအဲၣ်ဒိးလဲၤလီၤ ပအဲၣ်ဒိးအိၣ်ဖဲန့ၣ်လီၤ. လူၤကၣ်အဆၢဒိၣ် 10 အဆၢဖိ 7 န့ၣ်န့ၣ်, တ တၢ်ပီၢ်ယၢ်လီၤက့ၤသး မ့ၢ်နီၣ်ဂံၢ် 1 လီၤ. ပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤပသး, ပကဘၣ်သ့ကတဲာ်ကတီၤပသးလၢတၢ်ပီၢ်ယၢ်လီၤက့ၤပသးန့ၣ်လီၤ. ဒ်သိးန့ၣ် မးသဲအဆၢဒိၣ် 5 အဆၢဖိ 3 န့ၣ် တဲဝဲဒၣ်လၢပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီး ပှၤလၢအသးဖှီၣ်လၢ ပကတဲလၢ poor in spirit တမ့ၢ်လၢနီၢ်ခိဖှီၣ်ဘၣ်. Poor in spirit ပှၤလၢအသးဖှီၣ်စံးန့ၣ်မ့ၢ်ပှၤလၢ အးလီၤအသး ဒီးတၢ်တအိၣ်ဒီးအီၤနီတမံၤဘၣ်, ခီပညီပာ်ယွၤလၢတၢ်ခဲလၢာ်, ဒီးအးလီၤလၢ အးလီၤအတၢ်လၢအိၣ်ဒီးအီၤခဲလၢာ်လၢကစၢ်ယွၤအစုပူၤ, ဖဲန့ၣ်ပကိးလၢ poor in spirit, ဒီးပှၤလၢအိၣ်ဒီးဆီၣ်လီၤသးသ့ၣ်တဖၣ်, ဒီးပှၤလၢမၤတၢ်ဘၣ်ယွၤအသးသ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢကအိၣ်ဘၣ်ဖဲန့ၣ်လီၤ. သၢဘီတဘီန့ၣ် မးသဲ 5:20 န့ၣ် ပှၤတီပှၤလိၤတၢ် ပှၤအတီအလိၤသ့ၣ်တဖၣ်ကအိၣ်ဘၣ်ဖဲန့ၣ်လီၤ. ပှၤလၢအလံၣ်အလီတၢ်ဒီးအိၣ်လၢမူခိၣ်ဘီမုၢ်တသ့ဘၣ်. ဒီးပှၤတီပှၤလိၤအီၤန့ၣ် ပတီလိၤန့ၣ်သ့ဒၣ်ထဲလၢကစၢ်ယ့ၣ်ၡူးခရံာ်လီၤ. ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်ဝဲန့ၣ် ပာ်တီပာ်လိၤပှၤ, ဒီးပတၢ်တီတၢ်လိၤဝဲန့ၣ်န့ၣ် ကအုၣ်ကီၤပှၤလၢပကဆၢထၢၣ်ဘၣ်လၢကစၢ်အမဲာ်ညါ, ဒီးပကအိၣ်ဘၣ်ဒီးအီၤန့ၣ်လီၤ. ဒီးမူခိၣ်ဘီမုၢ်န့ၣ် ပှၤလၢကလဲၤနုာ်လီၤန့ၣ် မးသဲ 7:21 န့ၣ်န့ၣ် ပှၤလၢအမၤဖဲတၢ်ဘၣ်ပာ်အသးန့ၣ်လီၤ. The will of God, ဘၣ်မၤတၢ်ဘၣ်ပာ်အသးလီၤ. တၢ်မၤပာ်ဘၣ်အသးန့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်မ့ၢ်တၢ်အဒိတဲာ်လီၤ. ကီခဲသ့ၣ်ညါ, ဖှီၣ်ယာ်သ့ၣ်ညါ, နးသ့ၣ်ညါ, ကဘၣ်သံသ့ၣ်ညါ, တၢ်သံကဘၣ်သံဝဲဒ်လဲၣ်န့ၣ် သ့ၣ်ညါဝဲစ့ၢ်ကီးလီၤ. ဒီးပှၤဟီၣ်ခိၣ်ဖိက treat အီၤဒ်လဲၣ်, ပှၤဟီၣ်ခိၣ်ဖိကပယွၤကမၤအီၤဒ်လဲၣ် သ့ၣ်ညါဝဲလီၤ. အဝဲမ့ၢ်ကစၢ်တဂၤ ပှၤကထူအမဲာ်, ပှၤကထူအခံ, ပှၤကလၤအမဲာ်, ပှၤကထူးပှဲၤလၢပှၤခးထံ, ပှၤကပယွၤလၢ န့ၣ် တၢ်ကတိၤသ့ၣ်တဖၣ် အကလုာ်ကလုာ်သ့ၣ်ညါဝဲလီၤ. နာ်က့ဒီးတၢ်မၤဘၣ်ပာ်အသးန့ၣ်န့ၣ် တမ့ၢ်တၢ်လၢအညီဘၣ်. နာ်က့ဒီးကစၢ်ယ့ၣ်ၡူးခရံာ်ဒ်န့ၣ် ပှၤလၢအမၤဘၣ်ပာ်အသးသ့ၣ်တဖၣ်, ဒီးတလူၤပှၤကညီအသးဘၣ်, တမၤအိၣ်မဲာ်လၢပှၤကညီဘၣ်, တစိတ်ဝင်စားပှၤကညီအတၢ်သးစဲဘၣ်, စိတ်ဝင်စားယွၤအတၢ်သးစဲသ့ၣ်တဖၣ်န့ၣ်န့ၣ် မ့ၢ်ပှၤလၢအမၤတၢ်ဘၣ်ပာ်အသး, ဒီးပှၤသ့ၣ်တဖၣ်န့ၣ် ကအိၣ်ဘၣ်ဖဲန့ၣ်လီၤ. ကဲ, ဒ်န့ၣ်အသိးန့ၣ် မးသဲ 28:3 န့ၣ် တဲဝဲဒၣ်လၢပှၤလၢအိၣ်မူလီၤဂာ်ဖိသၣ်, တမ့ၢ်လၢပကဘၣ်က့ၤကဲလီၤဖိသၣ်ဘၣ်, တမ့ၢ်လၢပကဘၣ်လီၤဖိသၣ်ဘၣ်, အိၣ်မူလီၤဂာ်ဖိသၣ်စံးတၢ်န့ၣ် မ့ၢ်ဖိသၣ်န့ၣ် ကစၢ်ယ့ၣ်ၡူးခရံာ်ဒိလီၤလၢပှၤမူခိၣ်ဘီမုၢ်ဖိလီၤ. ခီပညီမ့ၢ်ပှၤလၢအပျၢ်ပှၤအတၢ်ကမၣ် တသ့ၣ်ညါစၢဃာ်ပှၤမိၢ်ဘၣ်, ဖိသၣ်န့ၣ်အ့ၣ်လိာ်သးခဲအံၤန့ၣ် မုၢ်ဆ့ၣ်ဝါလီၤန့ၣ် တလိၣ်ဘၣ်, ဟါခီဒၣ်လဲာ်ရ့လိာ်သးလီၤ. အိၣ်ဒီးတၢ်ပျၢ်, တဂၤဒီးတဂၤအိၣ်ဒီးတၢ်ပျၢ်, ဖဲန့ၣ်န့ၣ် ကမ့ၢ်ပှၤလၢအိၣ်မူလီၤဂာ်ဖိသၣ်, ဒီးဖိသၣ်န့ၣ်တသ့ၣ်ညါတၢ်ဒဲးဘးဘၣ်, ဒီးအိၣ်မူဒၣ်တၢ်လၢအထံၣ်ဝဲတဲတီတီ, အိၣ်မူတီတီ, ဆိကမိၣ်တၢ်တီတီ, အိၣ်မူယိယိဖိသ့ၣ်တဖၣ်, ပှၤသ့ၣ်တဖၣ်ကအိၣ်ဘၣ်လၢမူခိၣ်ဘီမုၢ်လီၤ. ဆူမဲာ်တမံၤ မးသဲ 19 အဆၢဖိ 23, 24 န့ၣ်, ပှၤလၢအတအဲၣ်တၢ်ထူးတၢ်တီၤ, ပှၤလၢအတလီၤဘျၢလၢတၢ်ထူးတၢ်တီၤ, ပှၤလၢအတအဲၣ်ဟီၣ်ခိၣ်, ဒီးဟီၣ်ခိၣ်န့ၣ်တကဲထီၣ်အကစၢ်ဘၣ်, ပှၤသ့ၣ်တဖၣ်အံၤ ဒီးပှၤလၢတအဲၣ်တၢ်ထူးတၢ်တီၤ, တုၤမ့ၢ်ပမ့ၢ်တဲဟီၣ်ခိၣ်န့ၣ် materials ပာ်ခဲလၢာ်လီၤ. ပှၤလၢအသးစဲ materials သ့ၣ်တဖၣ်, ပှၤလၢအသးစဲတၢ်အိၣ်လၢအခဲအံၤတဃၣ်သ့ၣ်တဖၣ်, ပှၤလၢအသးစဲတၢ်အိၣ်လၢ certificate အံၤ ဖိလိၤသ့ၣ်တဖၣ်န့ၣ်န့ၣ် ကယူၤဝဲဒၣ်တၢ်သ့ၣ်တဖၣ်အံၤလီၤ. အဃိဒီးပှၤလၢအတအိၣ်ဒီးဟီၣ်ခိၣ်အတၢ်ထုးဃၢ, ပှၤလၢအထူၣ်ဖျဲးထီၣ်ကွံာ်လၢဟီၣ်ခိၣ်အတၢ်ထုးဃၢ, ဒီးပှၤလၢအတအဲၣ်ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ် မူခိၣ်ဘီမုၢ်န့ၣ်မ့ၢ်အတၢ်လီၤ. အဃိဒီးဖဲန့ၣ်န့ၣ် ပဝဲကိးဂၤဒဲး ပဘၣ်ဖံးအီၣ်မၤအီၣ်လၢတၢ်အီၣ်တၢ်အိၣ်မူတၢ်လဲၤတၢ်က့ၤလီၤ. အဃိဒီးပဘၣ်မၤလီၤ. ယသူတၢ်ကတိၤလၢ stewardship အန့ၣ်ပမၤသ့ အဃိဒီး ဒ်ပဖံးအီၣ်မၤအီၣ်သ့, ပဘုၣ်အီၣ်ဖီၣ်အီၣ်သ့, ဒီးတဘၣ်တနံၤဖိန့ၣ် ပမၤအီၣ်သ့လီၤ. နာ်က့ဒီးမ့ၢ်လၢအဖးဒိၣ်ဖးဒိၣ်အီၤဒ်န့ၣ် ကဲထီၣ်က့ၤဝဲဒၣ်လၢတၢ်အဲၣ်တၢ်ထူးတၢ်တီၤလံ. မ့မ့ၢ်ဒ်န့ၣ်မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးလီၤ. မ့ၢ်လီၤ. တၢ်သ့ၣ်တဖၣ် ပမ့ၢ်သံတၢ် ပက့ၤစိာ်တန့ၢ်တၢ်နီတမံၤဘၣ်. ပက့ၤကန့ၢ်ဒၣ်ထဲဆူယၢ်ခီလီၤ. အဃိဒီးတၢ်အဲၣ်တၢ်ထူးတၢ်တီၤန့ၣ် မ့ၢ်တၢ်လီၤသးဘၣ်အၢလၢကစၢ်ယွၤအမဲာ်ညါလီၤ. ပမ့ၢ်အဲၣ်ဒိးက့ၤလၢမူခိၣ် ယအဲၣ်ဒိးက့ၤစိာ်ဝဲဟီၣ်ခိၣ်တစဲးဖိ ယတသ့ဘၣ်. အဃိဒီး အန့ၣ်မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤလၢတအိၣ်ဒီးတၢ်အဲၣ်တၢ်ကွံလၢတၢ်ထူးတၢ်တီၤ ဒီးတၢ်စူးလီၢ်ခီၣ်ခိၣ် တၢ်ပီးတၢ်လီ ဒီးဟီၣ်ခိၣ်ဒံးဘၣ်န့ၣ် ပှၤသ့ၣ်တဖၣ်မ့ၢ်ပှၤလၢအဘူးကတၢၢ်ဒီးမူခိၣ်ဘီမုၢ်လီၤ. အကတၢၢ်တမံၤ လီၣ်ဖျါ 22 အဆၢဖိ 14 န့ၣ် ပှၤလၢအိၣ်မူစီဆှံသ့ၣ်တဖၣ်, ပှၤလၢအတၢ်အိၣ်မူအိၣ်မူဝဲဒၣ်စီစီဆှံဆှံသ့ၣ်တဖၣ်န့ၣ်န့ၣ် ကအိၣ်ဘၣ်လၢမူခိၣ်ဘီမုၢ်လီၤ. မ့ၢ်လီၤ. လၢမူခိၣ်ဘီမုၢ်န့ၣ် တၢ်ပာ်ဒံးပာ်ကမၣ်တအိၣ်ဘၣ်. လၢမူခိၣ်ဘီမုၢ်န့ၣ်န့ၣ် တၢ်ပာ်ထီၣ်ထီသးတအိၣ်ဘၣ်. လၢမူခိၣ်ဘီမုၢ်န့ၣ် ပှၤတတီတလိၤတအိၣ်ဘၣ်. လၢမူခိၣ်ဘီမုၢ်န့ၣ် ပှၤမၤဖဲအစိတ်ကြိုက်တအိၣ်ဘၣ်. မူခိၣ်ဘီမုၢ်န့ၣ်န့ၣ် ပှၤလၢအလီၤဂာ်ဒီးဖိသၣ်လီၤ. မူခိၣ်ဘီမုၢ်န့ၣ်န့ၣ် ပှၤအဲၣ်ဟီၣ်ခိၣ်အတၢ်ထူးတၢ်တီၤတအိၣ်ဘၣ်. မူခိၣ်ဘီမုၢ်န့ၣ် ပှၤလၢအိၣ်မူတဆီတဆှံတအိၣ်ဘၣ်. အဃိဒီးပှၤသ့ၣ်တဖၣ်အံၤ ပှၤလၢကူၣ်ဘၣ်လၢမူခိၣ်ဘီမုၢ်န့ၣ်လီၤ. တၢ်ဒိဖိတမံၤဒၣ် တဘျီန့ၣ်န့ၣ် ပှၤအိၣ်တဂၤ အဝဲက့ၤထီၣ်လၢမူခိၣ်ဘီမုၢ်လံ, သံဒီးက့ၤထီၣ်လၢမူခိၣ်ဘီမုၢ်လံ. ဒီးဖဲန့ၣ်အမူခိၣ်ကလူးအစုပူၤအံၤန့ၣ်အိၣ်ဝဲဒၣ်ဒီး လံာ်မူ, ဒီးကိးထီၣ်ဝဲတဂၤတဂၤ, ကိးထီၣ်ဝဲတဂၤတဂၤ. ဖဲန့ၣ်န့ၣ် ပှၤတဂၤ ခိးခိးအမံၤတပာ်, ဒီးတဲန့ၢ်မူခိၣ်ကလူးလၢ ဒီးကၢ်လီၤ ယမံၤတပာ် ဒီးမူခိၣ်ကလူးတဲနမံၤတပာ်. ဖဲန့ၣ်အဝဲနုာ်လီၤမူခိၣ်ဘီမုၢ်တသ့အီၤဒုန့ၣ် သုကွၢ်မူခိၣ်ကလူး တချုးယက့ၤလီၤလၢ လရာ်န့ၣ် သုကွၢ်တၢ်ကတိၤတဖျၢၣ်သ့ဧါန့ၣ်, လၢနလံာ်မူပူၤန့ၣ် စီၤပီလူးအမံၤအိၣ်ဧါ. ဒီးဖဲန့ၣ်န့ၣ် မူခိၣ်ကလူးတဲအီၤမ့ၢ် စီၤပီလူးအမံၤအိၣ်လီၤ. ဖဲန့ၣ်ပှၤတဂၤန့ၣ်စံးဘၣ်မူခိၣ်ကလူးလၢ ဒီးစီၤပီလူးန့ၣ် တဲလီၤအသးလၢအမ့ၢ်ပှၤတၢ်ဒဲးဘးဖိအဒိၣ်ကတၢၢ်ဒီး ဒီးလဲၤအိၣ်လၢမူခိၣ်ဘီမုၢ်သ့ဒ်လဲၣ်. ဖဲန့ၣ်မူခိၣ်ကလူးတဲအီၤမ့ၢ်လီၤ. စီၤပီလူးန့ၣ်မ့ၢ်ပှၤတၢ်ဒဲးဘးဖိလၢအဒိၣ်ကတၢၢ်လီၤ. ဘၣ်ဆၣ်ဒီးစီၤပီလူးန့ၣ် အၢၣ်လီၤအသး တူၢ်လိာ်လီၤအသးလၢအမ့ၢ်ပှၤတၢ်ဒဲးဘးဖိလီၤ. အဃိဒီး လၢအတၢ်ပီၢ်ယၢ်လီၤက့ၤအသးအံၤန့ၣ် ဒိးန့ၢ်ဘၣ်က့ၤမူခိၣ်ဘီမုၢ်လီၤ. ဖဲန့ၣ်န့ၣ် မူခိၣ်ကလူးန့ၣ် တဲဘၣ်ပှၤတဂၤန့ၣ်, လၢမူခိၣ်ဘီမုၢ်န့ၣ် ပတလိၣ်ဘၣ်ပှၤအဂ့ၤဘၣ်, ပလိၣ်ဘၣ်ပှၤအတီအလိၤလီၤ. အဃိဒီးဖဲန့ၣ်ဒီး ဒုးထံၣ်ဝဲဒၣ်လၢမူခိၣ်ဘီမုၢ်မ့ၢ်တၢ်သ့ၣ်တဖၣ်အံၤန့ၣ်လီၤ. အကတၢၢ် screen လၢယဒီး project ဖဲအံၤန့ၣ် တၢ်လၢမူခိၣ်ဘီမုၢ်အလုၢ်အလၢ်န့ၣ် မၤသးဒ်လဲၣ်. တၢ်လၢမူခိၣ်ဘီမုၢ်န့ၣ် လံာ်စီဆှံတဲလၢ a place of rejoicing မ့ၢ်တၢ်သးခုအလီၢ်လီၤ. လူၤကၣ်အဆၢဒိၣ် 10 အဆၢဖိ 7 န့ၣ်န့ၣ် မ့ၢ်တၢ်သးခုအလီၢ်လီၤ. အဃိဒီး ပကဘၣ်သးခု, ဒီးပကဘၣ်သးခုတလ့ၢ်လၢကစၢ်အပူၤလီၤ. တၢ်သးခုအလီၢ် အိၣ်ဒၣ်ဖဲန့ၣ်လီၤ. Happiness န့ၣ် ပပှ့ၤအီၤလၢစ့သ့လီၤ. တၢ်ဂ့ၢ်မ့ၢ်လၢ joy န့ၣ် ပပှ့ၤအီၤတသ့ဘၣ်. ပဒိးန့ၢ်အီၤသ့ဒၣ်လၢမူခိၣ်ဘီမုၢ်န့ၣ်လီၤ. ဒီးခံမံၤတမံၤန့ၣ် 1 ပ့းတရူးအဆၢဒိၣ် 1 အဆၢဖိ 4 န့ၣ် တဲဝဲဒ်အံၤ, တၢ်လၢမူခိၣ်ဘီမုၢ်န့ၣ် မ့ၢ်ဝဲဒၣ် ပကက့ၤဒိးန့ၢ်ဘၣ်ပတၢ်န့ၢ်သါအလီၢ်လီၤ. ပဝဲပမ့ၢ်ပှၤန့ၢ်သါဘၣ်တၢ်ဒီးကစၢ်ယ့ၣ်ၡူးခရံာ်, အဃိဒီးတၢ်လီၢ်လၢကစၢ်ယ့ၣ်ၡူးခရံာ်အိၣ်ပကအိၣ်ဘၣ်, ဒီးတၢ်လီၢ်ဖဲကစၢ်ယ့ၣ်ၡူးခရံာ်ပာ်န့ၢ်ပှၤန့ၣ် ပကလဲၤအိၣ်ဘၣ်ဖဲန့ၣ်စ့ၢ်ကီးလီၤ. အဃိဒီးမူခိၣ်ဘီမုၢ်န့ၣ် ပတၢ်န့ၢ်သါလီၤ. ပတၢ်န့ၢ်သါတအိၣ်ဖဲအံၤဘၣ်. ပတၢ်န့ၢ်သါအိၣ်ဒၣ်လၢမူခိၣ်လီၤ. အဃိဒီးပှၤတနီၤမူတအိၣ်ဒီးအပၢ်အတၢ်န့ၢ်သါ အမိၢ်အတၢ်န့ၢ်သါ အ့ၣ်လိာ်ဝးလိာ်သး, တနီၤမူအတၢ်န့ၢ်သါအိၣ်န့ၣ် တတီတလိၤဘၣ် အါကၠီဒိၣ်န့ၢ်အါတစဲး, ကၠီဆံးန့ၢ်ဆံးတစဲးဧါ, နာ်က့ဒီးပတၢ်န့ၢ်သါအစစ်အမှန် အိၣ်ဒၣ်လၢမူခိၣ်ဘီမုၢ်လီၤ. သၢမံၤတမံၤ, 2 ပ့းတရူးအဆၢဒိၣ် 3:13 န့ၣ် တဲဝဲဒ်လဲၣ်, ပှၤတီပှၤလိၤ, ပှၤတီပှၤလိၤအဟံၣ်အဃီအိၣ်ဖဲန့ၣ်လီၤ. မူခိၣ်ဘီမုၢ်န့ၣ်ထဲပှၤတီပှၤလိၤသ့ၣ်တဖၣ်လီၤ. ပှၤတတီတလိၤလဲၤအိၣ်ဖဲန့ၣ်တသ့ဘၣ်. အဃိဒီးခဲပထံၣ်ဘၣ်တၢ်စံၣ်တဲၤတဲလီၤသရၣ်ဒိၣ်ဒၣ်န့ၣ် ပှၤမၤတၢ်သးခုကစီၣ်တဂၤဒီးတဂၤ ပြၢလီၤအသး, မ့ၢ်ပြၢလီၤအသးလၢတၢ်သးခုကစီၣ်, မ့ၢ်ပြၢလီၤအသးလၢ အဝဲ အမံၤအဂီၢ်ဟီ, မ့ၢ်ပြၢလီၤအသးလၢအတၢ်ကြၢးကရိဂီၢ်သ့ၣ်ညါဘၣ်. နာ်က့ဒီးလၢမူခိၣ်ဘီမုၢ်န့ၣ် ပှၤလူၤဒၢစါအိၣ်ဒၣ်တဖုလီၤ. လၢအမ့ၢ်ဝဲဒၣ် ပှၤတီပှၤလိၤလီၤ. ဒ်သိးလၢစၢ်ဂ့ၤဒူၣ်ထူတဲဝဲဒၣ် သးမ့ၢ်က့ၤထီၣ်လၢမူခိၣ်န့ၣ် သးကဃ့ကညးကစၢ်ယ့ၣ်ၡူး ကစၢ်ယွၤလၢသးကဟဲက့ၤလီၤဒုးပယီၤတမုာ်ထူၣ်မး သးကက့ၤထီၣ်ကဒါက့ၤ. No, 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 နမၤယဲတသ့ဘၣ်အီၤ. အဝဲ ဒ်သိးန့ၣ်န့ၣ် အဂၤတယုၢ်တဲဝဲဒၣ်လၢသးက့ၤလၢန့ၣ် သးမ့ၢ်ထံၣ်ပယီၤ သးကဃ့ဟဲက့ၤလီၤလၢမူခိၣ်လၢဟီၣ်ခိၣ်လီၤတဲဝဲ. ခီပညီအန့ၣ်မ့ၢ်တၢ်ကသးဝံၣ်လၢ motivation ဟ့ၣ်ဂံၢ်ဘါလိာ်သး. နာ်က့ဒီး practical လၢနထီၣ်ဝံၤနဟဲက့ၤလီၤတသ့ဘၣ်. ဒီးတၢ်ပာ်သးမ့ၢ်အိၣ်ဒ်န့ၣ် တမ့ၢ်ကလဲၤထီၣ်ဘၣ်ဘၣ်မ့ၢ်နီၤ. နာ်က့ဒီးပမၤလိန့ၣ် ကမ့ၢ်တၢ်သးဝံၣ်ယါန့ၣ် နယဲၢ်တဲလၢ မူခိၣ်ဘီမုၢ်မ့ၢ်ဝဲဒၣ် ပှၤတီပှၤလိၤသ့ၣ်တဖၣ်အဟံၣ်ဃီလီၤ. ကဲ လီၣ်ဖျါအဆၢဒိၣ် 4 အဆၢဖိ 8 တုၤလၢ 11 န့ၣ် တဲဝဲဒၣ်လၢ မူခိၣ်ဘီမုၢ်န့ၣ်မ့ၢ် a place of worship မ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤအလီၢ်လီၤ. ဒီးပမ့ၢ်က့ၤတုၤဖဲန့ၣ် ပကဘၣ်သးဝံၣ် hallelujah ပကဘၣ်သးဝံၣ်ဝဲဒၣ် chorus ဖးဒိၣ်သ့ၣ်တဖၣ်, ဒီးပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤဖဲန့ၣ်လီၤ. ပတၢ်ဖံးတၢ်မၤအဂၤတအိၣ်လၢၤဘၣ်. ပကဲထီၣ်ယွၤအဖိမုၣ်ဖိခွါသ့ၣ်တဖၣ်အိၣ်ဒီး ပကဘၣ်က့ၤသးဝံၣ်စံးထီၣ်ပတြၢၤကစၢ်ယွၤ, ဘူၣ်ထီၣ်ဘါထီၣ်ကစၢ်ယွၤလီၤ. အကတၢၢ်တမံၤလၢလီၣ်ဖျါအဆၢဒိၣ် 7 အဆၢဖိ 15 န့ၣ်န့ၣ် မူခိၣ်ဘီမုၢ်န့ၣ် မ့ၢ်ဝဲဒၣ် တၢ်အခ့အပှၤတၢ်မၤလီၢ် is a place of service. မ့ၢ်တၢ်ဖံးတၢ်မၤလၢမ့ၢ်ဝဲဒၣ် တၢ်မၤတၢ်ခ့တၢ်ပှၤအတၢ်ဖံးတၢ်မၤအလီၢ်လီၤ. ဒီးဖဲန့ၣ်န့ၣ် လီၣ်ဖျါအဆၢဒိၣ် 7 အဆၢဖိ 15 တဲဒ်အံၤ, မၤသးဒ်န့ၣ်ဒီး အိၣ်ဝဲလၢယွၤအလီၢ်ပစိာ်မဲာ်ညါ, ဒီးမၤတၢ်လၢအတၢ်လုၢ်ဟံၣ်အပူၤ, လၢမုၢ်ဆါဆၢလၢမုၢ်နၤလီၤ. ဒီးပှၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်တဂၤန့ၣ် ကစၢၢ်ထီၣ်အဒဲလၢအဖီခိၣ်လီၤ. ဒီးပကဘၣ်က့ၤလၢန့ၣ် ပကဘၣ်က့ၤမၤကဆှီယွၤအတၢ်လုၢ်ဟံၣ်အိၣ်န့ၣ် exercise ပကဘၣ်ဟူးဂဲၤမၤတၢ်ခ့တၢ်ပှၤအတၢ်မၤလၢတၢ်လုၢ်ဟံၣ်အပူၤလီၤ. အန့ၣ်မ့ၢ်ဝဲဒၣ်မူခိၣ်ဘီမုၢ်အလုၢ်အလၢ်ဖိသ့ၣ်တဖၣ်လီၤ. ဒီးတဟါညါအံၤ ပမၤလိဝဲဒၣ်ဘၣ်ဃးလၢမူခိၣ်ဘီမုၢ်အဂ့ၢ်, ဒီးဘၣ်ဃးလၢဖဲမုၢ်ဂၤယတဲနုာ်တၢ်ကတိၤလၢ paradise, ဒီးပနီၤဖးပမၤလိဝဲဒၣ်အဂ့ၢ်လီၤ. ဒီးမူခိၣ်ဘီမုၢ်စံးတၢ်န့ၣ်မနုၤလဲၣ်, ဒီးပှၤလၢကနုာ်လီၤဘၣ်လၢမူခိၣ်ဘီမုၢ်ဒ်လဲၣ်, ဒီးမူခိၣ်ဘီမုၢ်အလုၢ်အလၢ်န့ၣ်အိၣ်ဒ်လဲၣ်. အန့ၣ်တဟါညါအံၤတၢ်လၢပမၤလိဝဲန့ၣ်လီၤ. ခဲဖံးလီၤက့ၤတၢ်ဆၢလၢပှဲၤကိးဂၤဒဲးလၢပကတဲသကိးတၢ်